ယဆၢဂ့ၤဆၢဝါယပှၤကလုာ်ကညီဖိလၢဒူလၢခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီး တၢ်အီၣ်ကုးအီပှဲၤလၢသုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုန့ၣ်လီၤ. ဒီးခဲခဲအံၤန့ၣ် ယကတဲဘၣ်ဃးဒီးဝံသဘိၣ်မူ အတၢ်ဟီပာ် အတၢ်စံးပာ် အဖျၢၣ် 31 တုၤလၢ အဖျၢၣ် 40 န့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲ 1 တုၤလၢ အဖျၢၣ် 30 န့ၣ်ဝံၤလံ. ဒီးခဲခဲအံၤန့ၣ် ဒ်သိးယတဲတ့ၢ်အသိးလီၤ. ယကဟဲတဲဒုးနၢ်ဟူယဒီပုၢ်ဝဲၢ် လၢအဘၣ်ဃးဒီးဝံသဘိၣ်မူအတၢ်ဟီ 31 တုၤလၢအဖျၢၣ် 40 န့ၣ်လီၤ. ဒီးဝံသဘိၣ်မူအတၢ်ဟီပာ် တခါဒီးတခါ တဖျၢၣ်ဒီးတဖျၢၣ်န့ၣ် တနီၤနီၤန့ၣ် ပလဲၤခီဖျိ ဒီးပထံၣ်သ့ၣ်ညါဝံၤလံ. ဒီးတနီၤနီၤန့ၣ် ကဘၣ်ဖဲပလဲၤခီဖျိဒီး ပထံၣ်သ့ၣ်ညါ လၢပတၢ်အိၣ်မူဒီးစိၤဆၢကတီၢ်ခဲခဲအံၤန့ၣ် အိၣ်ဝဲဒၣ်န့ၣ်လီၤ. ဒီးအတၢ်ဟီတနီၤနီၤန့ၣ် တတုၤဒ်လၢပကဘၣ်လဲၤခီဖျိဒီး ပကဘၣ်ကွၢ်ဆၢၣ်မဲာ်န့ၣ် အိၣ်ဒံးစ့ၢ်ကီးဝဲဒၣ်န့ၣ်လီၤ. ဒီးလၢယတၢ်ဟဲတဲဝဲဒၣ် ဝံသဘိၣ်မူအတၢ်ဟီဝဲန့ၣ် ယသရၣ်သမါခိၣ်နၢ် ဖိဒံဖိသၣ်တနီၤ ဟဲသံကွၢ်သံဒိးဒီး ဟဲဟ့ၣ်ထီၣ်ယၤအဆၢ အိၣ်ဝဲဒၣ် ဂၤမံၤဂၤကလုာ်န့ၣ်လီၤ. ဒီးဟ့ၣ်ထီၣ်အဆၢဂၤမံၤဂၤကလုာ်ဘၣ်ဆၣ်နာ်က့န့ၣ် မ့ၢ်တၢ်လၢအဘၣ်ဝဲဒၣ်ခဲလၢာ်န့ၣ်လီၤ. ခီဖျိလၢပတၢ်ထံၣ်ပတၢ်ဆိကမိၣ်ပာ်န့ၣ် တဂၤဒီးတမံၤ တဂၤဒီးတမံၤ တဒ်သိးလိာ်အသးဘၣ်. ဒီးလၢတၢ်န့ၣ်အဃိသတးန့ၣ် ယဆိကမိၣ်ဒီး ယကမ့ၢ်ဒၣ် တၢ်လၢအဘၣ်ဝဲဒၣ်ခဲလၢာ်န့ၣ်လီၤ. ဒီးလၢတၢ်ဒ်န့ၣ်အဃိန့ၣ် ဝံသဘိၣ်မူန့ၣ် စံးဝဲဒၣ်ဒ်လီၤ. ဖိသ့ၣ်လံၤသ့ၣ်ဧၢ, ယမ့ၢ်သုဝံလၢအကတိၤတၢ်ဒီးသုလၢ တၢ်ကမၣ်အသးခဲလၢာ်တဖၣ်အဃိ, တိၢ်န့ၢ်ဖံးဃာ်အီၤကိးဂၤဒဲးတက့ၢ်. သုမ့ၢ်တိၢ်န့ၢ်, သုကသ့ၣ်ညါဆိတၢ်လၢအကမၣ်အသးတမံၤလၢ်လၢ်, ဒီးသုမ့ၢ်တတိၢ်န့ၢ်ဘၣ်ဒီး, သုကလူၤထွဲပိာ်ထွဲတၢ်အခံလီၤ. ဒီးဝံသဘိၣ်မူအတၢ်ဟီ နီၣ်ဂံၢ် 31 န့ၣ် စံးဝဲဒၣ်ဒ်လီၤ. ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ်, ကစၢ်ဝါကဟဲဆ့ၣ်နီၤလၢလူၢ်သီခိၣ်, လီၢ်ကတၢ်ဝါကဟးယူၤ, ထံလူၤသးလၢသ့ၣ်ခီၣ်ထံး, သးဘံလါကမၤလုၢ်အထါလီၤ. ဒီးဝံသဘိၣ်မူအတၢ်ဟီ နီၣ်ဂံၢ် 31 တဖျၢၣ်အံၤန့ၣ်, ပမ့ၢ်ဆိကမိၣ်အံၤ, တမ့ၢ်တၢ်လၢအကမၣ်အသးလၢ ပစိၤဒီးပဆၢကတီၢ်ခဲခဲအံၤဘၣ်, ဒီးတမ့ၢ်တၢ်လၢအမၤအသးလၢ မုၢ်နံၤမုၢ်သီလၢအပူၤကွံာ်ဘၣ်. ဘၣ်သ့ၣ်သ့ၣ်တၢ်ကမၣ်အသးလၢခါဆူညါန့ၣ်လီၤ. ကမ့ၢ်လၢနၤဒီးယၤပစိၤဧါ, မ့တမ့ၢ် ကမ့ၢ်လၢပဖိပလံၤအစိၤဧါန့ၣ်, ပသ့ၣ်ညါ ဒီးပဆိကမိၣ်အီၤ တတုၤထီၣ်ထီၣ်ဘးဒံးဘၣ်န့ၣ်လီၤ. ဒီးဒ်ဝံသဘိၣ်မူအတၢ်ထံၣ် အတၢ်ဆိကမိၣ်အိၣ်ပာ်အသိးန့ၣ်, မုၢ်တနံၤတၢ်ကမၣ်အသးန့ၣ် ဘၣ်သ့ၣ်သ့ၣ်ကလၢထီၣ်ပှဲၤထီၣ်ဝဲသပှၢ်ကတၢၢ်န့ၣ်လီၤ. ဒီးဝံသဘိၣ်မူ အတၢ်ဟီ နီၣ်ဂံၢ် 32 န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ်, သုကထံၣ်ဘၣ်တၢ်အုၣ်တၢ်သီၣ်စၢၤပျံၤ, ဒၣ်ဘီဖးဒိၣ်ကဟးပိာ်ကျဲ, ဒိးတကးကလဲာ်အပှ့ၤလၢမုၢ်နုာ်မုၢ်ထီၣ်, ကလံၤထံးကလံၤစိးလီၤ. ဒီးဝံသဘိၣ်မူအတၢ်ဟီတဖျၢၣ်န့ၣ်, ပမ့ၢ်ဆိကမိၣ်ဒီးပမ့ၢ်တကယၤဆိန့ၣ်, ပသ့ၣ်ညါအခီပညီလီၤတံၢ်လီၤဆဲးန့ၣ် ပစံးသ့ဝဲဒၣ်န့ၣ်လီၤ. ဒီးတမ့ၢ်တၢ်မၤအသးလၢ ပစိၤဒီးပဆၢကတီၢ်ခဲခဲအံၤဘၣ်. တၢ်ကမၤအသးလၢ ခဲကတစိၤ လၢပဖိပလံၤအစိၤ ဖဲလဲၣ်တစိၤန့ၣ် ပတသ့ၣ်ညါဘၣ်. ကမ့ၢ်ဒၣ်ဖဲ ပှၤကညီကန့ၢ်တၢ်သဘျ့ဝံၤအလီၢ်ခံ, မ့တမ့ၢ် ပှၤကညီကအိၣ်ဘၣ်က့ၤဒီးတၢ်မုာ်တၢ်ခုၣ်အလီၢ်ခံန့ၣ်လီၤ. အဝဲစံးဝဲဒၣ်လၢ ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ်, သုကထံၣ်ဘၣ်တၢ်အုၣ်တၢ်သီၣ်စၢၤပျံၤလီၤ. အဲၣ်ဒိးစံးဝဲဒၣ်အခီပညီလၢ တုၤမ့ၢ်ပအိၣ်ဒီးတၢ်မုာ်တၢ်ခုၣ် တၢ်လဲၤတၢ်လၢထီန့ၣ်, ပကထံၣ်ဘၣ်ဝဲဒၣ် တၢ်အုၣ်တၢ်သီၣ်စၢၤပျံၤ ဒ်အမ့ၢ်ဝဲဒၣ် မ့ၣ်အူဖးဆါ, ပှၤသူဝဲဒၣ်မ့ၣ်အူဖးဆါဒီး ပှၤစၢၤဝဲဒၣ်ဝါယၤသ့ၣ်တဖၣ်န့ၣ် လဲၤတရံးက့ၤတရံးအသးလၢတၢ်လီၢ်, ဒီးပထံၣ်ဘၣ်စ့ၢ်ကီး မုၢ်မဆါတနံၤန့ၣ် လၢခူဒိၣ်ဝ့ၢ်ဒိၣ်သ့ၣ်တဖၣ်န့ၣ် မ့ၣ်အူပျံၤသ့ၣ်တဖၣ်န့ၣ် စၢၤအသး ဒီဒူၣ်ဒီသီၣ်အါမး လီၤဂာ်ဒ်သိးဒီး ကပီၤလုၢ်ကးအသး, ဒီးလီၤဂာ်ဒ်သိးဒီး ပှၤစၢၤပျံၤ တၢ်အုၣ်တၢ်သီၣ် စၢၤအပျ့ၤလၢ သ့ၣ်ခံဝၣ်ခံဒ်သိးဒီး ပျ့ၤမုၢ်စီၤဘိအသိးလီၤ. ဒီးအဝဲစံးစ့ၢ်ကီးဝဲလီၤ. ဒၣ်ဘီဖးဒိၣ်ကဟးပိာ်ကျဲလီၤ. ဒၣ်ဘီစံးတၢ်န့ၣ် ကမ့ၢ်ဒၣ် လံာ်မ့ၣ်အူ ဟးပိာ်ကျဲန့ၣ်လီၤ. ဒီးဝံၤအလီၢ်ခံန့ၣ် အဝဲတဲစ့ၢ်ကီးဝဲဒၣ်လၢ ဒိၣ်တကးကလဲာ်အပှ့ၤဆူ မုၢ်နုာ်မုၢ်ထီၣ် ကလံၤထံးကလံၤစိးလီၤ. တၢ်အဝဲန့ၣ်ကမ့ၢ်ဒၣ် လံာ်မ့ၣ်အူကျဲ, ကါကျဲ, ဒီးစဲးကၢၣ်ကျဲ, သိလ့ၣ်ကျဲ, ဒ်မုၢ်မဆါတနံၤပထံၣ်ဘၣ်လၢထံကီၢ်လၢအလဲၤထီၣ်လဲၤထီဒီး စၢၤအသးလၢမုၢ်ထီၣ်မုၢ်နုာ် ကလံၤထံးကလံၤစိးလီၤ. ဒီးလၢဝံသမူမိၢ်အတၢ်ဟီတဖျၢၣ်အံၤန့ၣ် ဘၣ်သ့ၣ်သ့ၣ် မုၢ်တနံၤကလၢထီၣ်ပှဲၤထီၣ် လၢပတၢ်အိၣ်တၢ်ဆိးအလီၢ်န့ၣ် ပသမၢအလီၢ်တအိၣ်ဘၣ်န့ၣ် ပစံးသ့စ့ၢ်ကီးဝဲဒၣ်န့ၣ်လီၤ. ဒီးဝံသမူမိၢ်အတၢ်ဟီ နီၣ်ဂံၢ်အဖျၢၣ် 33 န့ၣ် စံးဝဲဒၣ်လီၤ. ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် ထိၣ်လွံၢ်ဘု ကကိးသီၣ်ထီၣ် တကုတြူတကုတြူ, စ့ပှဲၤကု, ဘုတပှဲၤကုလၢၤဘၣ်. ဒီးထိၣ်လွံၢ်ဘု မ့ၢ်ကိးသီၣ်ထီၣ်က့ၤလၢ တကးသရၣ်တကးသရၣ်န့ၣ် နီၢ်ဆံးဆဲးအဝၤကိးက့ၤထဲတဂၤလီၤ. ဒီးဝံသမူမိၢ်အတၢ်ဟီပာ် အတၢ်စံးပာ်တဖျၢၣ်န့ၣ် ကမ့ၢ်တၢ်လၢအကစးထီၣ်မၤအသးလၢ နၤဒီးယၤပစိၤဆၢကတီၢ်ခဲခဲအံၤ, ဒီးအဝဲတကုန့ၣ် တမ့ၢ်တၢ်လၢကမၤအသးလၢ နၤဒီးယၤပစိၤပဆၢကတီၢ်ခဲခဲအံၤဘၣ်. ကမ့ၢ်တၢ်မၤအသး ဆံးယံာ်ဆံးယံာ်န့ၣ် ပတဲဒီးပတသ့ၣ်ညါလီၤတံၢ်လီၤဆဲးဘၣ်. အဝဲစံးဝဲဒၣ်လၢ ထိၣ်လွံၢ်ဘု ကိးတကုတြူတကုတြူန့ၣ် စ့ပှဲၤကု, ဘုတပှဲၤကုလၢၤဘၣ်. ဒီးမုၢ်မဆါတနံၤန့ၣ် ပမ့ၢ်ကွၢ်တရံးက့ၤလၢပတၢ်အိၣ်တၢ်ဆိးအလီၢ်ကျဲ, ပတၢ်ဖံးအီၣ်မၤအီၣ်အလီၢ်ကျဲန့ၣ် မ့ၢ်တၢ်လၢအပိာ်ထွဲထီၣ်က့ၤတဆီဘၣ်တဆီ, ဒ်ဝံသမူမိၢ်စံးဝဲဒၣ်အသိးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, မုၢ်မဆါတနံၤန့ၣ် ပတၢ်ဖံးအီၣ်မၤအီၣ်အလီၢ်ကျဲအံၤ အံၣ်လီၤအံၣ်လီၤ ကီထီၣ်နးထီၣ်ဝဲဒၣ်လၢ ဒူဖိသဝီဖိသ့ၣ်တဖၣ်အဂီၢ်လီၤ. အဒိၣ်အအါန့ၣ် ဒူပှၤသ့ၣ်ပှၢ်လၢပကဖံးအီၣ်မၤအီၣ် လၢတနံၤဘၣ်ဒီးတနံၤအဂီၢ်န့ၣ် တလၢတလိၤလၢၤဘၣ်. ဒီးတၢ်ဖံးအီၣ်မၤအီၣ်လီၢ်ကျဲလၢပမၤအီၣ်တ့ၢ်သ့ၣ်တဖၣ်န့ၣ် ပဘၣ်ဖဲးအီၣ် လုၢ်အီၣ်နီၢ်ခိသးသမူလၢ ဆီဖိခွ့ခိၣ်လီၤ. ဒီးတုၤမ့ၢ်ပဖဲးလၢဆီဖိခွ့ခိၣ်ဒီး မဲထီၣ်ဒၣ်ထဲနီၣ်, ယိးထီၣ်ဒၣ်ထဲနီၣ်ဧိၤမံၤဧိၤလီၤ. ဘုသ့ၣ်တဖၣ်န့ၣ် တဂ့ၤအါလၢၤဘၣ်. ဒီးတုၤမ့ၢ်ဘုသ့ၣ်တဖၣ်န့ၣ် တဂ့ၤအါလၢၤဘၣ်အဃိသတးဒီး ပဘၣ်ကွၢ်ဆၢၣ်မဲာ်ဒီး တၢ်သၣ်ဝံၤလီၤဒိ, တၢ်ဃံးတၢ်ကီ လၢအဘၣ်ဃးဒီးတၢ်အီၣ်တၢ်အီန့ၣ်လီၤ. ဒီးဝံသမူမိၢ်စံးဝဲဒၣ်လၢ မုၢ်တနံၤန့ၣ် စ့ပှဲၤကု, ဘုတပှဲၤကုလၢၤဘၣ်န့ၣ် မ့ၢ်တၢ်ဆၢကတီၢ် ဟဲတုၤထီၣ်ထီၣ်ဘး တစဲးဒီးတစဲးန့ၣ် ပထံၣ်စိဒီးပကွၢ်စိန့ၣ် ဖျါဝဲဒၣ်န့ၣ်လီၤ. ဒီးဝံသမူမိၢ်အတၢ်ဟီအမဲာ်ညါတကုန့ၣ် စံးဝဲဒၣ်လၢ ထိၣ်လွံၢ်ဘုမ့ၢ်ကိး တကးတြၢ်တကးတြၢ်န့ၣ် နီၢ်ဆံးဆဲးအဝၤတဂၤလီၤ. ဒီးအတၢ်ဟီတကုဒု တမ့ၢ်တၢ်လၢအကမၤအသးလၢ ပစိၤဒီးပဆၢကတီၢ်ခဲခဲအံၤဘၣ်. ကမ့ၢ်တၢ်လၢ ပဖိပလံၤစိၤ ဖဲလဲၣ်တစိၤဖဲလဲၣ်တစိၤန့ၣ် ပတသ့ၣ်ညါလီၤတံၢ်လီၤဆဲးဘၣ်န့ၣ်လီၤ. ဒီးဘၣ်သ့ၣ်သ့ၣ်ကလၢထီၣ်ပှဲၤထီၣ်ဝဲဒၣ်န့ၣ် ပသမၢတသ့စ့ၢ်ကီးဘၣ်န့ၣ်လီၤ. ဒီးဝံသမူမိၢ်အတၢ်ဟီ နီၣ်ဂံၢ် 34 ဖျၢၣ်တဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် ထိၣ်မံတဘၣ်အလီၢ်, ဆီမံတဘၣ်အကျဲ, ကၠီလံာ်ကဟဲ ကၠီလိာ်ကကိးသီၣ်, ကက့ၤန့ၢ်သုဖိအစု, ကကွဲန့ၢ်သုဖိအကလၤလီၤ. ဒီးဝံသမူမိၢ်အတၢ်ဟီတဖျၢၣ်အံၤန့ၣ် ယဆိကမိၣ်တမ့ၢ်တၢ်လၢကမၤအသးလၢ ပစိၤဒီးပဆၢကတီၢ်ခဲခဲအံၤဘၣ်. မ့ၢ်တၢ်ကမၤအသးလၢ အခါဖဲလဲၣ်အစိၤဖဲလဲၣ်န့ၣ် ပသ့ၣ်ညါ ဒီးပဒွး ဒီးပဆိကမိၣ်တဘၣ်စ့ၢ်ကီးဘၣ်. ဒီးယသရၣ်သမါခိၣ်နၢ်သူၣ်က့သးပှၢ်လၢ အသ့ၣ်ညါဒွးဆိ ဒီးထံၣ်စိဝဲမ့ၢ်အိၣ်ဘၣ်ဖုးဒီး ဟဲတဲပျးယၤန့ၣ် ယအဲၣ်ဒိးသ့ၣ်ညါစ့ၢ်ကီးန့ၣ်လီၤ. ဒီးဝံသမူမိၢ်အတၢ်ဟီနီၣ်ဂံၢ် 35 ဖျၢၣ်တဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် ပှၤကဃုထံ ပှၤကဃုကီၢ်, ပှၤဒ့ပီၢ်လီၢ်ကအိၣ်သယုၢ်, ခ့ယုၢ်ကဃုအလီၢ်, ဖျၢပျုၢ်ကဟးဆးထီၣ်အဒၢ ကအံးသံပှၤဒံၣ်ပှၤဖိ ဒီးဝံသးဘိၣ်မူအတၢ်ဟီတဖျၢၣ်အံၤန့ၣ် ပှၤအါဂၤဆိကမိၣ်ဝဲကဘၣ်, ဒီးလၢယၤတဂၤယဆိကမိၣ် ဘၣ်သ့ၣ်သ့ၣ်ကမ့ၢ်ဘၣ်ဖုး လၢမုၢ်မဆါတနံၤ တၢ်မၤအသးလၢ နၤဒီးယၤ ပဝဲကညီဖိအဂီၢ်န့ၣ်လီၤ. ဘၣ်မနုၤအဃိလဲၣ်, ပှၤကဃုထံ ပှၤကဃုကီၢ်စံးဝဲဒၣ်, ပဝဲပှၤကညီဖိတနီၤ ပဃုပတၢ်အိၣ်တၢ်ဆိးအလီၢ်အကျဲ, ပဃုပဟံၣ်ဖိဃီလၢ ပှၤထံပှၤကီၢ်, ဒီးပဒ့ပီၢ်လီၢ်အကျဲ, ပတၢ်အိၣ်တၢ်ဆိးအလီၢ်အကျဲ, ဒီးပဒူပသဝီအံၤ ဘၣ်အိၣ်သုးယံၤဝဲလီၤ. ဒီးစံးစ့ၢ်ကီးဝဲဒၣ်လၢ ခ့ယုၢ်ကဃုအလီၢ်, ဖျၢပျုၢ်ကဟးဆးထီၣ်အဒၢ, ဒီးကအံးသံပှၤဒံၣ်ပှၤဖိ. မုၢ်မဆါတနံၤပထံၣ်ဘၣ်စ့ၢ်ကီးလီၤ. ပယီၤသ့ၣ်တဖၣ်ဟဲနုာ်လီၤလၢပတၢ်အိၣ်တၢ်ဆိးအလီၢ်အကျဲဒီး သူၣ်ထီၣ်ဝဲဒၣ် မုၢ်ကျိၤဝဲၤကွာ်, တ့ထီၣ်ဝဲဒၣ် တၢ်လီၢ်တၢ်ကျဲအါမးလၢပတၢ်အိၣ်တၢ်ဆိးအလီၢ်အကျဲလီၤ. ဒီးမုၢ်မဆါတနံၤ ပနာ်တၢ်ကစီၣ်ဒီးပထံၣ်ဘၣ်ဒီး ပနၢ်ဟူဘၣ်စ့ၢ်ကီးလီၤ. တရူးသ့ၣ်တဖၣ်နုာ်လီၤဝဲဒၣ်လၢပှၤကညီကီၢ်ဒီး တ့ထီၣ်ဝဲဒၣ်အခူအဝ့ၢ်, တ့ထီၣ်ဝဲဒၣ်အဟံၣ်အဃီလၢ ပတၢ်အိၣ်တၢ်ဆိးအလီၢ်အါမးလီၤ. ဒီးအဝဲသ့ၣ်တဖၣ်န့ၣ် ဟဲနုာ်လီၤလၢပတၢ်အိၣ်တၢ်ဆိးအလီၢ်အကျဲဒီး မၤနၢၤမၤဃၣ်ကဒါက့ၤဝဲဒၣ် ပှၤကူပှၤကညီ, မၤဆူးမၤဆါက့ၤဝဲဒၣ် ပှၤကူပှၤကညီန့ၣ်လီၤ. ဒီးဝံသးဘိၣ်မူအတၢ်ဟီတဖျၢၣ်အံၤန့ၣ် လၢယနီၢ်ကစၢ်ဒၣ်ယဲတဂၤယတၢ်ဆိကမိၣ်န့ၣ် ဘၣ်သ့ၣ်သ့ၣ် ကမ့ၢ်တၢ်လၢ ကစးထီၣ်မၤအသးလၢပစိဒီး ပခ့ခါခဲအံၤန့ၣ် အဝဲအံၤမ့ၢ်ဒၣ်ယနီၢ်ကစၢ်တဂၤအတၢ်ဆိကမိၣ်န့ၣ်လီၤ. ဒီးသရၣ်သမါ သူၣ်က့သးပှၢ်အါဒံအါဂၤ မ့ၢ်ကဆိကမိၣ်ဒီးပဲာ်ထံနီၤဖးဝဲဒ်လဲၣ်. အဝဲဆိကမိၣ်ဒီးပဲာ်ထံနီၤဖးဝဲ အလီၤဆီမ့ၢ်အိၣ်ဘၣ်ဖုးဒီး ဟဲဒုးသ့ၣ်ညါယၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးဝံသးဘိၣ်မူအတၢ်ဟီ နီၣ်ဂံၢ် 36 ဖျၢၣ်တဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် သုကပျံၤခ့ယုၢ်ကျီကျ့ၤ, တၢ်ဒူတၢ်ဃိၤ ကအိၣ်ခူသူၣ်လၢသုဟံၣ်ပူၤ, ကမၤက့ၤသုဖိ, ကမၤက့ၤသုလံၤ. ဒီးဝံသးဘိၣ်မူအတၢ်ဟီအတၢ်စံးပာ်တဖျၢၣ်အံၤန့ၣ် ပမ့ၢ်ဆိကမိၣ်န့ၣ် ဘၣ်သ့ၣ်သ့ၣ် တၢ်လၢကစးထီၣ်မၤအသးလၢ ပစိဒီး ပခ့ခါခဲအံၤန့ၣ် ပစံးသ့စ့ၢ်ကီးဝဲဒၣ်န့ၣ်လီၤ. ဒီးမ့တမ့ၢ်တၢ်လၢတစးထီၣ်မၤအသးလၢပစိဒီး ပခ့ခါခဲအံၤန့ၣ် ပစံးသ့စ့ၢ်ကီးဝဲဒၣ်န့ၣ်လီၤ. ဒီးကမၤအသးခါခဲအံၤဧါ, ကမၤအသးခါဖဲလဲၣ်ဧါန့ၣ် လၢယနီၢ်ကစၢ်ဒၣ်တဂၤ ယတသ့ၣ်ညါဒီးဆိကမိၣ်တတုၤထီၣ်ထီဘၣ်ဘၣ်. ဒီးယဒီပုၢ်ဝဲၢ်သရၣ်သမါခိၣ်နၢ်လၢ အဆိကမိၣ်ဝဲတုၤထီၣ်ထီဘၣ်, ထံၣ်စိကွၢ်ဖျါဝဲလီၤတံၢ်လီၤဆဲး, ဒီးသ့ၣ်ညါဝဲအခီပညီလီၤတံၢ်လီၤဆဲးမ့ၢ်အိၣ်ဘၣ်ဖုးဒီး ဟဲဒုးသ့ၣ်ညါယၤ, ယဲစ့ၢ်ကီး ယအဲၣ်ဒိးသ့ၣ်ညါဆိ တၢ်ကမၤအသးသ့ၣ်တဖၣ်န့ၣ်လီၤ. ဒီးဝံသးဘိၣ်မူအတၢ်ဟီ နီၣ်ဂံၢ် 37 ဖျၢၣ်တဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် ကျိာ်ကသၣ်စ့ၢ်ကဖီ, ပှၤကဟးလၢခီၣ်တနံၤကျဲ, ပှၤကဟးလၢခံပီၢ်မိၢ်တခၢ. ဒီးဝံသးဘိၣ်မူအတၢ်ဟီ အတၢ်စံးပာ်တဖျၢၣ်န့ၣ် ပမ့ၢ်ကွၢ်က့ၤမုၢ်မဆါတနံၤန့ၣ် မ့ၢ်စ့ၢ်ကီး တၢ်လၢအလၢထီၣ်ပှဲၤထီၣ် ဒီးဟဲဖျါထီၣ်ဝဲဒၣ်တဆီဘၣ်တဆီန့ၣ် ပစံးသ့ဝဲဒၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, မုၢ်မဆါတနံၤန့ၣ် ပလဲၤတၢ်က့ၤတၢ် ပကဘၣ်လဲၤတၢ်လၢတနံၤအကျဲလၢခီၣ်န့ၣ် ပတလဲၤလၢၤဘၣ်. ပဃုငါဒၣ် လံာ်မ့ၢ်ဂ့ၤ, ကါမ့ၢ်ဂ့ၤ, စဲးကၢးမ့ၢ်ဂ့ၤ, လၢပတၢ်လဲၤအဂီၢ်လီၤ. ဒီးခီဖျိလၢ ကျိာ်ကသၣ်စ့ၢ်ကဖီ မုၢ်မဆါတနံၤ စ့သ့ၣ်တဖၣ်န့ၣ် အါထီၣ်ဂီၤထီၣ်ဝဲ လၢပသူအီၤလၢပနီၢ်ခိ ပတၢ်အိၣ်မူတၢ်လဲၤတၢ်က့ၤအဂီၢ်လီၤ. ဒီးလၢပတၢ်အိၣ်မူတၢ်လဲၤတၢ်က့ၤအဂီၢ်န့ၣ် ပတသူလၢပဂံၢ်ပဘါလၢၤဘၣ်. မ့မ့ၢ်တခီ ပသူဒၣ်ကျိာ်စ့အိၣ်ဒ်သိးဒီး စဲးကၢးကါသ့ၣ်တဖၣ်အံၤ ကတီဆှၢပှၤဆူတၢ်လီၢ်အဂၤတတီၤန့ၣ်လီၤ. ဒီးဝံသးဘိၣ်မူအတၢ်ဟီ နီၣ်ဂံၢ် 38 ဖျၢၣ်တဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် ဟီၣ်ခိၣ်ကသ့ၣ်ဖၣ်ပူၤက့ၤပူၤခီ, ဒီပုၢ်ဝဲၢ်ကလဲၤအိၣ်သကိးလိာ်သး, လူၢ်တိၢ်လၢသ့ၣ်တကျၢၤ, လူၢ်တိၢ်လၢဝၣ်တကျၢၤ, မၤကျၢၤက့ၤဒၣ်လၢ တပိာ်ဘိ နပိာ်ကျၢၤတဘျီဂီၢ်လီၤ. ဒီးဝံသးဘိၣ်မူအတၢ်ဟီအတၢ်စံးပာ်တဖျၢၣ်န့ၣ် လၢယနီၢ်ကစၢ်တဂၤ ယတၢ်ဆိကမိၣ်တၢ်ပဲာ်ထံနီၤဖးန့ၣ် ကမ့ၢ်တၢ်လၢအမၤအသးလၢပစိၤဒီးပဆၢကတီၢ် ခဲခါခဲအံၤလၢ ပှၤကညီလၢအအိၣ်လၢထံကီၢ်တဘ့ၣ်ဒီးတဘ့ၣ်, ပှၤကညီလၢအအိၣ်လၢထံကီၢ်လဲၤထီၣ်လဲၤထီအဂီၢ်န့ၣ် မ့ၢ်တၢ်မၤအသးလၢအဂီၢ်လၢစိၤဒီးဆၢကတီၢ်ခဲခါခဲအံၤန့ၣ်လီၤ. မ့မ့ၢ်ပှၤကူပှၤကညီလၢအိၣ်လၢကစၢၢ်ခံကလိကျါ အိၣ်လၢထံနၢ်ကွၢ်စိသ့ၣ်တဖၣ်န့ၣ် တမ့ၢ်တၢ်လၢအမၤသးလၢအဂီၢ်ဒံးဘၣ်. ဘၣ်သ့ၣ်သ့ၣ် တၢ်ကမၤအသးလၢအဂီၢ် လၢအဝဲသ့ၣ်အဂီၢ်န့ၣ် ကဘၣ်မ့ၢ်လၢ ခဲကုၢ်တဃၣ်လၢခံတစိၤန့ၣ် ပစံးသ့ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, ဝံသုးဖိမူအတၢ်ဟီတဖျၢၣ်အံၤ စံးဝဲဒၣ်လၢ ဒီပုၢ်ဝဲၢ်ကလဲၤအိၣ်သကိးလီၤအသးန့ၣ် လူၤတိၢ်လၢသ့ၣ်တကျၢၤ, လူၤတိၢ်လၢဝၣ်တကျၢၤ, လူၤကျၢၤဒၣ်လၢတပိာ်ဘိတဘျီဂီၢ်လီၤ. ဒီးပအိၣ်လၢထံကီၢ်လၢအလဲၤထီၣ်လဲၤထီ, ပအိၣ်လၢထံကီၢ်ဂၤဘ့ၣ်ဂၤဘ့ၣ်န့ၣ် ပကလဲၤအိၣ်သကိးလိာ်သးန့ၣ် ပလူၤတိၢ်လၢသ့ၣ်တသ့ဘၣ်, ပလူၤတိၢ်လၢဝၣ်တသ့ဘၣ်. ပမ့ၢ်လဲၤအိၣ်သကိးလိာ်သးန့ၣ် ပကဘၣ်ပှ့ၤဝဲဒၣ်ကဘီယူၤလဲၤမး, ဒီးပဘၣ်ပှ့ၤဝဲဒၣ်မုၢ်နံၤမုၢ်သီ လၢပကဘၣ်လဲၤပှဲၤသီပှဲၤသီ, ပကဘၣ်ပှ့ၤဝဲဒၣ် ပထံခဲ လၢပကဘၣ်လဲၤအိၣ်ဝဲဒၣ်တသီ, မ့တမ့ၢ်ပကလဲၤအိၣ်တနွံ, မ့တမ့ၢ်ပကလဲၤအိၣ်ဝဲဒၣ်တလါ, မ့တမ့ၢ်ပကလဲၤအိၣ်ဝဲဒၣ်တနံၣ်, ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး ပဘၣ်ဟဲက့ၤကဒါက့ၤန့ၣ်လီၤ. ပကလဲၤခဲအံၤခဲအံၤန့ၣ် တသ့တညီဘၣ်န့ၣ်လီၤ. မ့မ့ၢ်လၢပတၢ်အိၣ်တၢ်ဆိးအလီၢ်အကျဲလၢပဒူပသဝီလီၢ်န့ၣ် ပလူၤတိၢ်လၢသ့ၣ်, ပလူၤတိၢ်လၢဝၣ်န့ၣ်ကျၢၤဝဲဒၣ်လီၤ. ပအိၣ်လၢကညီကီၢ် ပဟဲဆူယိၤကီၢ်, ဒီးပအိၣ်လၢပှၤကညီကီၢ် ပလဲၤလီၤဆူကီၢ်ပယီၤလၢဝ့ၢ်ပူၤန့ၣ် ပလဲၤသ့ဒၣ်ထီဘိကိးဆၢကတီၢ်န့ၣ်လီၤ. ဒီးတၢ်မၤတံာ်တာ်ပှၤလၢ ပဘၣ်ကွဲးဝဲဒၣ် လဲၤမးမုၢ်နံၤမုၢ်သီလၢပကဘၣ်ဟဲက့ၤအဆၢကတီၢ်န့ၣ် တၢ်သ့ၣ်တဖၣ်န့ၣ် တအိၣ်ဒံးဘၣ်. ဘၣ်ဆၣ်ဒီးမုၢ်ကအိၣ်ဝဲတနံၤန့ၣ် တၢ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ် ပသ့သ့ဝဲဒၣ်န့ၣ်လီၤ. ဒီးဝံသုးဖိမူအတၢ်ဟီ နီၣ်ဂံၢ် 39 ဖျၢၣ်တဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် မုၢ်ထီၣ်လ့ၣ်ကျိၤကပၢၤထီၣ်, ဝံၤဖးဒိၣ်ကလီၤအီထံ, ဟီၣ်ခိၣ်အဆှုၣ်မဲကထီၣ်, ကဘၣ်ဆူးဘၣ်ဆဲးနၤ နကူစါတဘျါဘၣ်. ဒီးဝံသုးဖိမူအတၢ်ဟီအတၢ်စံးပာ်တဖျၢၣ်အံၤန့ၣ် လၢယနီၢ်ကစၢ်တဂၤ ယဆိကမိၣ်အခီပညီ တတုၤထီၣ်ထီဘးဘၣ်, ဒီးယဆိကမိၣ် တမ့ၢ်စ့ၢ်ကီးတၢ်လၢကမၤအသးလၢ ပစိၤဒီးပဆၢကတီၢ်ခဲခဲအံၤဘၣ်. ကမၤအသးလၢ စိၤမတၤန့ၣ် ပတသ့ၣ်ညါဘၣ်. ဒီးဒီပုၢ်ဝဲၢ်သရၣ်သမါခိၣ်နၢ် လၢအထံၣ်သ့ၣ်ညါ ဆိကမိၣ်ဝဲအခီပညီတုၤထီၣ်ထီဘးမ့ၢ်အိၣ်ဒီး ဟဲတဲဒုးသ့ၣ်ညါယၤ ယအဲၣ်ဒိးသ့ၣ်ညါစ့ၢ်ကီးန့ၣ်လီၤ. ဒီးဝံသုးဖိမူအတၢ်ဟီ နီၣ်ဂံၢ်အဖျၢၣ် 40 န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်ဝဲတနံၤန့ၣ် လၢမုၢ်ထံၣ်ညၣ်ဖိကဘျ့, လၢမုၢ်ကိးခံ ညၣ်လၢ်ကကၤသၢဘ့ၣ်, ကျိကသီၣ်မိၢ်ကသီၣ်, တၢ်ကထံၣ်စှၢးစှံလိာ်အသး, တၢ်ကကံၢ်နူၤကံၢ်နၤ. ဒီးဝံသုးဖိမူအတၢ်ဟီတဖျၢၣ်အံၤန့ၣ် သရၣ်သမါခိၣ်နၢ် သူၣ်က့သးပှၢ်ကဆိကမိၣ်ဝဲ ဒီးကထံၣ်ဝဲအခီပညီ ဂၤမံၤဂၤကလုာ်ဒ်အနီၢ်ကစၢ်ဒၣ်ဝဲ အတၢ်ဆိကမိၣ်ဟဲထီၣ်ဝဲဒၣ်လၢအနီၢ်ကစၢ်အသးပူၤန့ၣ်လီၤ. ဝံသုးဖိမူစံးဝဲဒၣ်လၢ မုၢ်တနံၤန့ၣ် လၢမုၢ်ခီၣ်ထံးန့ၣ် ညၣ်ဖိကဘျ့ တၢ်ဒုးတၢ်ယၤမ့ၢ်အိၣ်ထီၣ်ဘၣ်ဖုး ဒိၣ်ဒိၣ်မုၢ်မုၢ် လၢဟီၣ်ကဝီၤအဝဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်နးတၢ်ဖှီၣ် တၢ်သံတၢ်ပှၢ် တၢ်သၣ်ဝံၤလီၤဒိ အကလုာ်ကလုာ်လီၤ. ဒီးဝံသုးဖိမူစံးစ့ၢ်ကီးဝဲဒၣ်လၢ လၢမုၢ်ကိးခံန့ၣ် ညၣ်လၢ်ကကၤသၢဘ့ၣ် တၢ်သ့ၣ်တဖၣ်န့ၣ် ကကဲထီၣ်အသးဒိၣ်ဒိၣ်မုၢ်မုၢ် တုၤလၢပကွၢ်ဆၢၣ်မဲာ်အီၤ ဒီးပလဲၤခီဖျိအီၤတသ့လၢၤဘၣ်န့ၣ်လီၤ. ဒီးတၢ်န့ၣ်ဝံၤအလီၢ်ခံန့ၣ် ဝံသုးဖိမူစံးဝဲဒၣ်လၢ ကျိကသီၣ်မိၢ်ကသီၣ် တၢ်ကထံၣ်စှၢးစှံလိာ်အသး တၢ်ကကံၢ်နူၤကံၢ်နၤ ဒီးဖဲတၢ်ဒုးတၢ်ယၤဝံၤအလီၢ်ခံန့ၣ် ထံဖိကီၢ်ဖိ ပှၤကူပှၤကညီသ့ၣ်တဖၣ်န့ၣ် ကအိၣ်က့ၤဒီးတၢ်သူၣ်မံသးမုာ် ကအိၣ်က့ၤဒီးတၢ်သူၣ်ဖှံသးညီ ခီဖျိလၢတၢ်ဒုးတၢ်ယၤဝံၤဒီး ကအိၣ်က့ၤဒီးနီၢ်ကစၢ်တၢ်စံၣ်ညီၣ်ပ ပၢၤလီၤသးန့ၣ်လီၤ. ဒီးတုၤမ့ၢ်ပအိၣ်ဒီး ပထံသဘျ့ကီၢ်သဘျ့ ပအိၣ်ဒီးပနီၢ်ကစၢ် တၢ်စံၣ်ညီၣ်ပၢၤလီၤသး ပဝဲပှၤကညီပအိၣ်ဒီး ပထံသဘျ့ကီၢ်သဘျ့လၢပကမၤလၤကပီၤဘၣ်ဝဲဒၣ် ကညီတၢ်သဘျ့မုၢ်နံၤန့ၣ် ပကသူၣ်ခုသးခုဒီး ပကမၤလၤကပီၤက့ၤ ကညီတၢ်သဘျ့မုၢ်နံၤအံၤ ဒိၣ်ဒိၣ်မုၢ်မုၢ် ဃံဃံလၤလၤ ပှဲၤဒီးတၢ်သူၣ်မုာ်သးမုာ်န့ၣ် ပစံးသ့စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်မုၢ်တနံၤလၢ တၢ်ကကံးနူၤကံးနၤ, တၢ်ကနံၤဝဲၤပျီကဒီး, တၢ်ကထံၣ်ဆၢထံၣ်လိာ်အသးဒီး တၢ်ကသူၣ်ဖှံသးညီအမုၢ်တနံၤန့ၣ်လီၤ. အဝဲအံၤဘၣ်ဃးဒီးယတၢ်ဟဲတဲဝဲဒၣ် ဝံသးဘိၣ်မူအတၢ်ဟီ 31 တုၤ 40 န့ၣ်လီၤ. ဒီးလၢယတၢ်ဟဲတဲအကျါအံၤန့ၣ် ယတၢ်ဂံၢ်စၢ်ဘါစၢ်မ့ၢ်အိၣ်ဒီး ယဃ့ကညးလၢ ယဒီပုၢ်ဝဲၢ်သ့ၣ်တဖၣ်န့ၣ် ကကွၢ်ကပၤန့ၢ်ယတၢ်ဂံၢ်စၢ်ဘါစၢ်န့ၣ်တက့ၢ်. အဒိၣ်အါဒီးသရၣ်သမါခိၣ်နၢ်လၢ အဲၣ်ဒိးဟ့ၣ်ကူၣ်ဟ့ၣ်ဖးယၤမ့ၢ်အိၣ်ဘၣ်ဖုးဒီး ဟဲဟ့ၣ်ကူၣ်ဟ့ၣ်ဖးယၤ, ဟဲတဲနၢ်ပၢၢ်ယၤ လၢနကဘၣ်တဲကါအံၤ လၢနကဘၣ်မၤကါအံၤကါအံၤန့ၣ် ယတူၢ်လိာ်ဒီးယကွဲမုာ်အဝဲသ့ၣ်စ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးစံးဘျုးက့ၤ ယသရၣ်သမါခိၣ်နၢ်သူၣ်က့သးပှၢ် ဖိဒံဖိသၣ်ခဲလၢာ်ခဲဆ့လၢ အဟ့ၣ်လီၤတၢ်ဆၢကတီၢ်ဒီး နုာ်လီၤဒိကနၣ်ဝဲဒၣ်ယတၢ်တဲန့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်ဖးဒိၣ်လၢ သုဒိကနၣ်ဒီးသုဟ့ၣ်လီၤသုတၢ်ဆၢကတီၢ်န့ၣ်လီၤ. မ်လၢသုတၢ်အိၣ်မူအပူၤန့ၣ် မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤ, သုကပှဲၤဒီးဂံၢ်ဒီးဘါ လၢသုတၢ်အိၣ်မူဒီး တုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ယတၢ်ဆၢဂ့ၤအဒိၣ်အါန့ၣ်လီၤ.